ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤတၢတၢတခါ ယအဲၣ်ဒိးပာ်ဖျါဝဲဒၣ် မိၢ်အသုးအိၣ်ဝဲဒၣ်တဘျုးဖုလၢပာ်ဖှိၣ်လိာ်က့ၤအသးလံန့ၣ်လီၤ. အဝဲန့ၣ်တၢတၢတခါ ဒီးခံခါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ဘၣ်ဃးလၢ ခိၣ်ဘြၣ်အပှၤ ဘၣ်ဒိဝဲဒၣ်တဂၤ ဒီးအသၢခါဆူမဲာ်ညါတခါန့ၣ် အဝဲယအဲၣ်ဒိးတဲလၢ မ့ၢ်အီၤလဲၣ် ကလဲၤထီၣ်ဝဲဒၣ်တၢ်အိၣ်ဖှိၣ်လၢ ဝ့ၢ်ဘီကီးန့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါန့ၣ် ကဘီယူၤခးတပျုာ်တပျီၤဝဲဒၣ်တၢ်လၢ သုးက့ကီၢ်ရ့ၣ်ကိးဘ့ၣ်ဒဲးဃၣ်ဃၣ်န့ၣ်လီၤန့ၣ် အဝဲ တၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တၢ်ပိာ်ထွဲအခံ လၢအဂုၤအဂၤဒုးကအိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ တဟါညါအံၤ တဂီၤညါအံၤ တၢ်ကစီၣ်လၢယအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ယလဲၤဟံးန့ၢ်လၢသးလွံၢ်ခဲအပူၤ ကွဲးလီၤဝဲဒၣ်န့ၣ်လီၤ. အဝဲ မိၢ်အတၢ်ပၢၢ်ဆၢဖိ ပှၤဖီၣ်တၢ်စုကဝဲၤဖိ အိၣ်ဝဲဒၣ်လွံၢ်ဖုမ့ၢ်န့ၣ် MNLA ဒီး AD အိၣ်စ့ၢ်ကီးဝဲဒၣ်, ဒီး အိၣ်ဒံးဝဲဒၣ် MLA န့ၣ် အိၣ်စ့ၢ်ကီးဝဲဒၣ်, ဒီးလၢ SOP န့ၣ် အိၣ်စ့ၢ်ကီးဝဲဒၣ်, ဒီးလၢ မိၢ် New State Liberation Army စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဝဲတနံၤညါအံၤဒီး မ့ၢ်တၢ်သးခုလီၤ. အဝဲ ထုးထီၣ်ပာ်ဖှိၣ်လိာ်အသးဒီးသးလွံၢ်ခဲ ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် မိၢ်အပှၤလွံၢ်ဖုန့ၣ် အဝဲထုးထီၣ်ဒၣ် ပူတွဲကြေညာချက် ဘၣ်ဃးလၢပကတဲလၢကါကျဲလဲၤလီၤဝဲဒၣ်လၢ စးထီၣ်လၢဘျံးတဝဲၢ် ကမ့ၢ်သုးက့လွံၢ်ဒီးသုးက့ဃုဟီၣ်ကဝီၤ မီၣ်လမၠဲၣ်ဖဲန့ၣ်သ့ၣ်တဖၣ်ခဲလၢာ်န့ၣ် အဝဲထုးထီၣ်လံ ဒီးဒ်သိးအဝဲကဟံးဝဲဒၣ်တၢ်ဘံၣ်တၢ်ဘၢ လၢကါကျဲမုၢ်ဒိၣ်အဂီၢ်န့ၣ် အဝဲနုာ်လီၤဝဲဒၣ်လံန့ၣ်လီၤ. ဒီးအဃိသတးန့ၣ်ဒီး ပကွၢ်က့ၤလၢအဝဲအတၢ်ဖံးတၢ်မၤသ့ၣ်တဖၣ်န့ၣ် မိၢ်ဂၤဖုဂၤဖု ဒ်သိးမိၢ် National Liberation Army မ့ၢ်ဂ့ၤ, မိၢ် National Army မ့ၢ်ဂ့ၤ, အဝဲန့ၣ် မိၢ် Liberation Army မ့ၢ်ဂ့ၤ, ဒီး SOP မ့ၢ်ဂ့ၤ, အဝဲန့ၣ် မိၢ် New State Liberation Army မ့ၢ်ဂ့ၤ, အဝဲသ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါ ဒီးကဲထီၣ်ဝဲဒၣ်ပကတဲလၢ ထံဖိကီၢ်ဖိအဂီၢ်န့ၣ် ကဲထီၣ်ဝဲဒၣ်တၢ်ဘံၣ်တၢ်ဘၢဖးဒိၣ်တခါန့ၣ်လီၤ. အဝဲန့ၣ်ဃီဒီးမ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ် လၢပကတဲလၢ ခါဆူမဲာ်ညါအဂီၢ်မ့ၢ်ဂ့ၤ, ဒီးထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ, ဒီးလၢအဝဲန့ၣ်တၢ်ပၢၢ်ဆၢလၢပကမျၢၢ်ပာ်ဃုာ်ပာ်ဂီၢ် လၢလိၣ်ထူအၢကွၢ်မူကမျၢၢ်အတၢ်ကိးသတြီဝဲန့ၣ် မ့ၢ်တၢ်သူၣ်မံသးမုာ် ဒီးမ့ၢ်ဝဲဒၣ်တၢ်တခါလၢအလီၤပတြၢၤန့ၣ်လီၤ. ဒ်န့ၣ်အသိး ပဝဲကညီဖိစ့ၢ်ကီး ပအိၣ်ခံဖုသၢဖုလွံၢ်ဖု ပမ့ၢ်ပာ်ဖှိၣ်မၤသကိးအီၤဒ်မိၢ်အသိးန့ၣ်ဒီး ကကဲထီၣ်ဝဲဒၣ်တၢ်ဂံၢ်တၢ်ဘါ ဒီးကကဲထီၣ်ဝဲဒၣ် ပကတဲလၢ ခီပညီန့ၣ် တၢ်ဂံၢ်ဆူၣ်ဘါဆူၣ် ဒီးကကဲထီၣ်ဝဲဒၣ်ပပှၤကလုာ်အတၢ်မိၣ်န့ၢ်သးလီဖီတၢၣ်ဒီးကတုၤကချ့ ဒီးတကးဒံးဘၣ်န့ၣ် ကမျၢၢ်ဖိလၢအအိၣ်လၢပဟီၣ်ကဝီၤသ့ၣ်တဖၣ်နာ်က့န့ၣ် အတၢ်မိၣ်န့ၢ်သးလီန့ၣ်ကတုၤကချ့လီၤ. အဃိသတးန့ၣ်ဒီး အရ့ဒိၣ်လၢပဝဲကညီဖိဒ်သိး PC မ့ၢ်ဂ့ၤ, DKBA မ့ၢ်ဂ့ၤ, KNU မ့ၢ်ဂ့ၤ, KTLA မ့ၢ်ဂ့ၤ, ခဲလၢာ်ခဲဆ့ ဒီးပကပာ်ဖှိၣ်လိာ်က့ၤပသး တၢ်လၢအကြၢးကွၢ်လိသ့ၣ်တဖၣ်ဒီး ပကွၢ်လိအီၤတတုၤတတီၤဘၣ်, နာ်က့တၢ်လၢတကြၢးကွၢ်လိသ့ၣ်တဖၣ်ဟီဒီး ပကွၢ်လိအီၤကိးဂၤဒဲး. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အလီၤဘၣ်ယိၣ်လၢပပှၤကလုာ်အတၢ်မူတၢ်သးဆူမဲာ်ညါ, ဒီးပပှၤကလုာ်အတၢ်မိၣ်န့ၢ်သးလီဆူမဲာ်ညါလီၤန့ၣ် အဝဲတၢ်လၢယအဲၣ်ဒိးတဲအီၤ, ဒီးယအဲၣ်ဒိး ဒုးနၢ်ဟူလိာ်သးန့ၣ်လီၤ. တၢ်ဂ့ၢ်ဝဲအံၤန့ၣ် မ့မ့ၢ်တၢ်ဃူတၢ်ဖိးန့ၣ် ပှၤကိးဂၤဒဲးလိၣ်ဘၣ်တၢ်ဃူတၢ်ဖိး, ပှၤကိးဂၤဒဲးလိၣ်ဘၣ်တၢ်အဲၣ်တၢ်ကွံ, ပှၤကိးဂၤဒဲးလိၣ်ဘၣ်တၢ်တုၤသိးထဲသိး, ပှၤကိးဂၤဒဲးလိၣ်ဘၣ်ဝဲဒၣ် ထံကီၢ်တၢ်သဘျ့ တၢ်မုာ်တၢ်ခုၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးန့ၣ် ပတဲအီၤညီ, ဘၣ်ဆၣ်န့ၣ် ပမၤကီ လၢပဖံးတၢ်မၤတၢ်အဃိသတးဒီး တဘျီတခီၣ်န့ၣ် မိၢ်ပၢ်မ့ၢ်ဂ့ၤ, တဘျီတခီၣ်န့ၣ် ကမျၢၢ်မ့ၢ်ဂ့ၤ, တဘျီတခီၣ်န့ၣ် ထံဖိကီၢ်ဖိမ့ၢ်ဂ့ၤ, လၢတၢ်အိၣ်သးကလုာ်ကလုာ်အဃိသတးဒီး နၤထံၣ်ကမၣ်ယၤ, ယၤယထံၣ်ကမၣ်နၤအဃိသတးဒီး ကဲထီၣ်ဝဲဒၣ်တၢ်လၢ အတဖိမံဖိဘဲသ့ၣ်တဖၣ်န့ၣ် အါမးန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤ တမျိုးဂ့ၤန့ၣ် ထဲတမံၤန့ၣ် ပဖီတၢၣ်န့ၣ်မ့ၢ်တၢ်မနုၤလဲၣ်, ဒီးပတၢ်မၤန့ၣ်မ့ၢ်တၢ်မနုၤလဲၣ်, ပတၢ်ဟူးတၢ်ဂဲၤန့ၣ်မ့ၢ်တၢ်မနုၤလဲၣ်ဒီး အဝဲမ့ၢ်တၢ်တခါလၢပကဘၣ်ဆိကမိၣ်ဒီးဘၣ်ကွၢ်ထံအီၤ လၢပပှၤကလုာ်အဂီၢ်န့ၣ် တၢ်ဃူတၢ်ဖိးအိၣ်ထဲလဲၣ်, လၢပပှၤကလုာ်အဂီၢ်န့ၣ် ကဃူကဖိးန့ၣ် ယၤလၢယလီၢ် နၤလၢနလီၢ်, ပဝဲတဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် ပမၤသ့ဒ်လဲၣ်န့ၣ် အဝဲမ့ၢ်တၢ်လၢအရ့ဒိၣ် ဒီးပကဘၣ်ပာ်သူၣ်ပာ်သး ဒီးပကဘၣ်ထၢနုာ်လၢပခိၣ်နူာ်ပူၤ ဒ်သိးတၢ်အိၣ်မူဆူမဲာ်ညါ ကန့ၢ်ကသ့ဝဲဒၣ်အဂီၢ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ်လီၤ. ဒီးဆူမဲာ်ညါတခါ အဝဲတၢ်ကစီၣ်တခါန့ၣ် ယဟံးန့ၢ်အီၤလၢ DVB အပူၤ ကွဲးလီၤဝဲဒၣ်ဒီး interview ဝဲ နမ့ၢ်တဲလၢ interview ဝဲအစိၤအလံၤဒီး အဝဲန့ၣ်န့ၣ် ဖးယံာ်ညါမ့ၢ်နီၤ အိၣ်ဝဲဒၣ် 7 မံးနံး 8 မံးနံး မံးနံးဒီဆံဘျဲၣ်ညါ, နခါဒီးယကတဲလၢဖုၣ်လီၤ. အဝဲပကွၢ်က့ၤလၢအပူၤကွံာ်န့ၣ် ခီဖျိလၢအီစ့အသုးကျိၤန့ၣ် ထီၣ်ဝဲဒၣ်ဆူၣ်ဒိၣ်မး ဆူၣ်ဆူၣ်ကိၢ်ကိၢ်န့ၣ်လီၤ. ဖဲအဆူၣ်ဆူၣ်ကိၢ်ကိၢ်အခါန့ၣ် အဝဲ Cobra အပှၤ လၢပကတဲလၢခိၣ်နၢ်နာ်န့ၢ်အီၤ, ဒီးသုးမုၢ်သံၣ်ဘိနာ်န့ၢ်အီၤ, ဒီးပကတဲလၢပှၤလၢအပ့ၤအဆှါတီခိၣ်ရိၣ်မဲဘၣ်ဒီးတီခိၣ်ရိၣ်မဲ တၢ်သူၣ်ဒူသးဒူအိၣ်ဒီးတီခိၣ်ရိၣ်မဲ မ့ၢ်ပှၤလၢတဂၤလၢပှၤပိာ်အခံမုၣ်န့ၣ် မ့ၢ်ဝဲဒၣ်ယဲဘီၣ်, အခီပညီန့ၣ် ကိးဝဲဒၣ်လၢယဲဘီၣ်လါယၢ်မ့ၢ်နီၤ, သိၣ်ဒူခ့ယုၢ်တဂၤန့ၣ် ဒီးဘၣ်ဒိဝဲဒၣ်န့ၣ် ပကတဲလၢဖးနးလီၤ. ဘၣ်ဆၣ်သနာ်က့န့ၣ် အဝဲပှၤ interview ကီးန့ၣ် ဘၣ်ဒိဝဲဒၣ်ဖးနးဘၣ်ဆၣ်သနာ်က့န့ၣ် အဝဲတသံကီးဘၣ်, ဒီးအဝဲန့ၣ်န့ၣ် မ့ၢ်ပှၤတဂၤလၢအတကိးမုၢ်လၢ်အီၤ, ဒီးအဝဲန့ၣ်ဘၣ်ဒိဘၣ်ထံးန့ၣ်ဖးနးညါ, ဘၣ်ဆၣ်သနာ်က့န့ၣ် အဝဲပကတဲလၢပှၤကညီလၢအစ့ဒၣ်ဂ့ၤ, ခီပညီန့ၣ် အတၢ်သူၣ်ဒူသးဒူဒီးဂ့ၤ အတၢ်သူၣ်ဆူၣ်သးဆူၣ်ဒီးဂ့ၤ, အဝဲဘၣ်ဒိဝဲန့ၣ် အခဲအံၤန့ၣ် အတဲဝဲတၢ်ဘၣ်ခံဃံဧါ ဘၣ်ခီၣ်ဒ့ဧါ, ဘၣ်ဒီဂၤလီၤဒုးတဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲကစၢ်နာ်က့န့ၣ် တုၤလၢထီၣ်ဝဲဒၣ်တၢ်ဆါဟံၣ်န့ၣ် အခဲအံၤန့ၣ် ကျဲးစၢးဟးသပှၢ်လီၤ. နခဲအံၤန့ၣ် ကျဲးစၢးဟးဝဲဒၣ်တၢ်ဖိမံၤဖိဘဲထီၣ်ကယီကယီလံ, ဒီးပှၤသံကွၢ်စ့ၢ်ကီးလၢနမ့ၢ်မၤထီၣ်န့ၣ် နကဆဲးမၤတၢ်ဒ်လဲၣ်, နမ့ၢ်မၤထီၣ်န့ၣ် နကမၤဒ်လဲၣ်န့ၣ် အဝဲစံးဆၢစ့ၢ်ကီးလီၤ. ခီပညီသးမ့ၢ်မၤထီၣ်ဒုး ပကတဲဒုး မ့ၢ်တဲလၢပှၤကညီကျိာ်ဒုးတကျၢၤတကးန့ၣ်, အဃိသတးန့ၣ် အဝဲကဆဲးမၤတၢ်ဆူမဲာ်ညါလီၤ. ဒီးကဆဲးဒုးတၢ်လီၤ. ဒီးအတၢ်သူၣ်ဒူသးဒူန့ၣ် အိၣ်ဝဲစ့ဒၣ် ပကတဲလၢ စ့ပၢဆဲးဧါ, ခီပညီန့ၣ် လၢသးတပၤန့ၣ် တဘၣ်ဒိဘၣ်ထံးနီတကဲးဘၣ်. အတၢ်သူၣ်ဒူသးဒူန့ၣ်အိၣ်ဒီးပှဲၤပှဲၤလီၤန့ၣ် အဝဲပာ်ဖျါထီၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ခိၣ်နၢ်မ့ၢ်ဂ့ၤ သိၣ်ဒူမ့ၢ်ဂ့ၤ ပှၤလၢဒ်န့ၣ်အသိးသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ်ပှၤတဂၤလၢ အိၣ်ဒီးတၢ်သးသွံကတုၤလၢခါဆူမဲာ်ညါတၢ်မၤအဂီၢ်, ဒီးအိၣ်ဒီးတၢ်သးသွံကတုၤလၢခါဆူမဲာ်ညါတၢ်လဲၤအဂီၢ်, ဒီးအိၣ်ဒီးတၢ်သးသွံကတုၤလၢပကတဲလၢပပှၤထံဖိကီၢ်ဖိကမျၢၢ်သ့ၣ်တဖၣ် ကထူၣ်ဖျဲးထီၣ်က့ၤန့ၣ်လီၤန့ၣ် အဝဲတၢ်ပာ်သးအိၣ်ဒ်န့ၣ် အဃိသတးဒီးမ့ၢ်တၢ်လၢလီၤကွၢ်လိ ဒီးမ့ၢ်စ့ၢ်ကီးတၢ်တခါလၢ သိၣ်ဒူသိၣ်မှံၤသ့ၣ်တဖၣ် အစ့ဒၣ်ပကတဲလၢအသးသဟီၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢအပူၤ ဒီးအသးသဟီၣ်သ့ၣ်တဖၣ်န့ၣ် ကဘၣ်လၢပှဲၤယါန့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ်တၢ်ဂံၢ်တၢ်ဘါ ဒီးကဲဝဲဒၣ် ပကတဲတၢ် ခီပညီန့ၣ် တၢ်ဂံၢ်တၢ်ဘါ ဒီးကဲဝဲဒၣ်ပကတဲလၢတၢ် ခီပညီန့ၣ် အလီၤကွၢ်လိမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါထီၣ်ဂၤဂ့ၤ နီၢ်နီၢ်ဒ်သ့ၣ်ညါတၢ်ခီလံ နခီဖျိလၢတၢ်ကစီၣ်တပာ်ဖျါအဃိသတးဒီး ပတဲနါစိၤတန့ၢ်ဘၣ်. နကဲခီဖျိလၢတၢ်ကစီၣ်လၢအဝဲန့ၣ် DVB အပူၤပာ်ဖျါထီၣ်အဃိသတးဒီး ပတဲဖျါထီၣ်ကီးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်တၢ်ကစီၣ်န့ၣ် ဟးထီၣ်ဝဲဒၣ်တဘျုးခါညါ အဝဲလီၤဆီဒၣ်တၢ်လၢပယီၤအသုးခိၣ်ကျၢၢ် လၢအမ့ၢ်ဝဲဒၣ်မင်းအောင်လှိုင်န့ၣ် အဝဲမ့ၢ်ဝဲဒၣ်ပှၤတဂၤလၢ ပကတဲအိၣ်စ့ၢ်ကီးဒၣ် diplomacy ကကနနလီၤ. ခဲအံၤန့ၣ် ဘၣ်ဃးလၢပှၤကမၤဝဲဒၣ်တၢ်အိၣ်ဖှိၣ်ဖးဒိၣ်လၢဘီကိး ဘၣ်ဃးလၢဘင်္ဂလားပင်လယ် ဒ်သိးပှၤကူၣ်ဘၣ်ကူၣ်သ့နည်းပညာသ့ၣ်တဖၣ်န့ၣ် အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢယိၤ စံးဝဲဒၣ်လၢအဝဲန့ၣ်န့ၣ် မင်းအောင်လှိုင်န့ၣ် ကလဲၤထီၣ်ဝဲဒၣ်တၢ်အိၣ်ဖှိၣ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤအါဂၤကးကွဲးဝဲ ပှၤအါဂၤတြီဆၢ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးအသိၣ်အမှံၤ အိၣ်ဒီးအတံၤအသကိး အိၣ်ဒီးအထံဖိကီၢ်ဖိ အိၣ်ဒီး ပကတဲလၢအကမျၢၢ်အိၣ်စ့ၢ်မ့ၢ်နီၤ အသိၣ်အမှံၤအိၣ် ဒီးအဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ အဝဲကလဲၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢအလဲၤလၢ Belarus ဒီး အဝဲန့ၣ်န့ၣ် ပကတဲလၢ Russia အဝဲစံးဝဲဒၣ်လၢခီပညီ ဒ်သိးအဝဲန့ၣ် တၢ်မုာ်တၢ်ခုၣ်တၢ်ဃူတၢ်ဖိးကအိၣ်ထီၣ်လၢကီၢ်ပယီၤအဂီၢ်န့ၣ် နီၣ်ဂံၢ်တၢတထံၣ်န့ၣ် ကဘၣ်မၤဝဲဒၣ်လၢ ရွေးကောက်ပွဲ ခီပညီန့ၣ် နကဘၣ်မၤဝဲဒၣ် တၢ်ဃုထၢလီၤန့ၣ် အဝဲတဲဆိဘၣ်က့ၤဝဲဒၣ်န့ၣ် အဃိသတးန့ၣ် တခဲအံၤန့ၣ် ပှၤအါဒံအါဂၤ ကွၢ်ဟုၣ်ကွၢ်စူၣ်အီၤလၢအတၢ်မၤဝဲန့ၣ်ပူၤန့ၣ် ကကဲထီၣ်ထဲလဲၣ် တကဲထီၣ်ထဲလဲၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်အါမးန့ၣ်လီၤ. နလၢတၢ်ဂ့ၢ်အဃိသတးန့ၣ် ဖုၣ်ခီၣ်အဝူၢ်ဆံဆိ ဖုၣ်ခီၣ် အပကတဲလၢအ president အ prime minister မ့ၢ်နီၤ အဝဲဝ့ၢ်ဖးစ့ၢ်ကီးဝဲဒၣ်လၢ တၢ်ဂ့ၢ်တၢ်ကျိၤအဝဲအံၤသ့ၣ်တဖၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါလီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်တၢ်ကစီၣ်တခါန့ၣ် မ့ၢ်ဝဲဒၣ်တၢ်မနုၤန့ၣ် အဝဲလီၤဆီဒၣ်တၢ်လၢ ပယီၤ ပကတဲလဲၣ်န့ၣ် ပယီၤမဟါကိၣ်န့ၣ် တဲသကိးဝဲဒၣ်လၢခီပညီန့ၣ် ပှၤကဘၣ်ဟ့ၣ်က့ၤဝဲဒၣ်လါၡိ ဆူအဝဲန့ၣ်ပယီၤစုပူၤလီၤ. ဘၣ်ဆၣ်နာ်က့ခဲန့ၣ် လါၡိအထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဖှိၣ်ဒီးတဲတကူၣ်ဒီး MNDAA လၢယၣ်ကွဲးတနီၤနီၤန့ၣ် ခီဖျိလၢအဝဲသ့ၣ်တဖၣ် ဟ့ၣ်လီၤကပၢၤကဝါဒီးဟ့ၣ်လီၤအတၢ်လုၢ်ဘိၣ်လၢက့လံ, ဒီးခုအဂီၢ်ဝံၤဟးဂီၤလံ. အဃိသတးန့ၣ်ဒီး အဝဲပာ်ဖျါဒၣ်လၢ MNDAA မ့ၢ်ဟးထီၣ်ဘၣ်ဘုဒုး အဒိ SAC မ့ၢ်က့ၤနုာ်လီၤဘၣ်ဖုးန့ၣ် ကမ့ၢ်တၢ်ဘၣ်ယိၣ်လၢအဂီၢ် ဒီးကမ့ၢ်ဝဲဒၣ်တၢ်လီၤပျံၤလီၤဖုးလၢအဂီၢ် ဒီးကမ့ၢ်ဝဲဒၣ် တၢ်ဘၣ်ယိၣ်ဖးဒိၣ်လၢအဂီၢ်န့ၣ်လီၤ. န့ၣ်အဝဲပာ်ဖျါအီၤစ့ၢ်ကီးနီၤ. အဃိသတးန့ၣ် တနံၤညါအံၤတဟါညါအံၤဒုး မၤတချုးမၤတဒၣ်ဘၣ်အဃိသတးဒီး တၢ်ကစီၣ်ဒုးကတဲဆိဝဲယပှဲၤန့ၣ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးဂၤဒဲးတက့ၢ်. ထံၣ်လိာ်သးဒီးလၢအသီတနံၤလီၤ. ထံၣ်လိာ်ကဒီးသးလၢအသီတနံၤ မ့ၢ်ဒၣ်တၢ်ဆၢဂ့ၤဆၢဝါသ့လီၤ. တၢ်ဘျုး.